ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 14 သီနီၤ 2025 နံၣ်အနံၤနီၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲလွံၢ်ထံၣ်နီၤ. တထံၣ်န့ၣ်ဝဲသုးက့တၢနီၤ ဖဲကၠဲၣ်ထိၣ်နီၤ ဒုၣ်ဒါအပှၤတဂၤနီၤ အမံၤလၢ စၢမ့ၢ်အ့နီၤ ဘၣ်တၢ်ခးသံအီၤတၢ်ကစီၣ်ပာ်ဖျါနီၤ. ခံဘိတဘိန့ၣ်မ့ၢ်လၢသုးက့လွံၢ်နီၤ KNLA နီၤ သုးရိၣ်မဲခိၣ်ကျၢၢ်ခံနီၤ မၤတၢ်ထံၣ်လိာ်အသးဒီး ဘျံးတဝဲၢ် ကမျၢၢ်ခံဘျီတဘျီတၢ်ကစီၣ်ပာ်ဖျါနီၤ. သၢဘိတဘိန့ၣ်မ့ၢ်လၢ တလၢၤကီၢ်စဲၣ်ဖဲကၠဲးမရီနီၤ ကဒါသဝီဒီးနီၤ တီကလ့သဝီ ဒုၣ်ဒါရဲစခန်းတၢ်လီၢ်ခံတီၤန့ၣ် တၢ်လဲၤနုာ်ခးဒီး drone နီၤ သံဝဲဒၣ်ဃုဂၤတၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ်မ့ၢ်လၢကရနံၤကီၢ်စဲၣ်တၢ်ဒုးကစီၣ်နီၤ တဘီလၢခဲဝ့ၢ်နီၤ ဒုၣ်ဒါသုးကျိၤလၢအဟဲထီၣ် တၢ်ထုးအီၤဒီးမ့ၣ်ပိၢ်န့ၣ် သံဝဲဂၤ 10 နီၤ. ယဃုန့ၢ်တၢ်ဒုးကစီၣ်လီၤစ့ၣ်ဝံၤစါ သ့ၣ်တဖၣ်တဲဘၣ်မိၢ်ပၢ်သရၣ်သမါန့ၣ်လီၤနီၤ. တၢ်ဒုးကစီၣ်ဒုးအိၣ်လၢစကဲမ့ၢ်ကွ့န့ၣ် လၢရခၢၣ်န့ၣ် ဒီဒူၣ်ဒီထၢနီၤ. စးထီၣ်တဲဘၣ်ဘၣ်ဆိလၢ သုးက့တၢနီၤ. သုးက့တၢနီၤ ဖဲဝဲဒၣ် KNU ပၢပြးလီၢ်ကဝီၤမ့ၢ်ဝဲဒၣ်လၢ ကၠဲၣ်ထိၣ်ဝ့ၢ်နီၤ ဒုၣ်ဒါသုးမီၤစိရိၤ အပှၤတဂၤနီၤ မံၤလၢစၢမ့ၢ်အ့န့ၣ် ဖဲလဲၤဆ့ၣ်နီၤအီၣ်ဝဲဒၣ်ထံချၢဆၢကတီၢ်နီၤ ဘၣ်တၢ်နုာ်ခးဒီးသံဝဲဒၣ် တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ် ကၠဲၣ်ထိၣ်ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤ အပှၤနီၤ လၢမၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်တဂၤန့ၣ် မံၤမ့ၢ်လၢစၢမ့ၢ်အ့နီၤ ဘၣ်လၢအလဲၤဝဲလဲၤဆ့ၣ်နီၤအီၣ်ဝဲဒၣ်ထံချၢဆၢကတီၢ်နီၤ တၢ်လဲၤနုာ်ခးသံဝဲဒၣ်အဂ့ၢ်န့ၣ် သ့ၣ်ညါလီၢ်ကဝီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်စံးဝဲဒၣ်အသိးန့ၣ်လီၤနီၤ. ဖဲအပူၤကွံာ်လါ January 12 သီ ဂီၤခီ 8 နၣ်ရံၣ် 5 မံးနံးအဆၢကတီၢ်နီၤ ဖဲကၠဲၣ်ထိၣ်အဝ့ၢ် ဖးရိၣ်နီၤ ဖးရိၣ်အထံချၢအဆဲးနီၤ မံၤလၢဖးရိၣ်နီၤ ဘၣ်လၢအလဲၤဝဲန့ၣ် လုၢ်အီၣ်ဝဲဒၣ်ထံချၢဆၢကတီၢ်နီၤ ပှၤတဂၤန့ၣ် အမံၤဝဲလၢစၢမ့ၢ်အ့နီၤ အနံၣ်အိၣ်ဝဲဒၣ် 51 နံၣ်နီၤ အနံၣ်အိၣ် 51 နံၣ်နီၤ ပှၤသးစၢ်ဖိတဂၤနီၤ ဟဲဝဲဒၣ်ဆၢကတီၢ်ဒီးတၢ်လုၢ်နီၢ်ခးဖဲန့ၣ်နီၤ ဘၣ်ဝဲလၢအခိၣ်သၣ်ဃံနီၤ ဒီးဟုဖၢ ကန့ၣ်သိးဘၣ်ဒိဝဲဒၣ်ဒီးသံဂၤမ့ၢ်ဝဲဒၣ်တပျီဃီန့ၣ်လီၤနီၤ. ပှၤမံၤလၢစၢမ့ၢ်အ့တဂၤအံၤနီၤ အဝဲန့ၣ်မၤန့ၢ်ဝဲတၢ်ဖံးတၢ်မၤလၢဒုၣ်ဒါသုးမီၤစိရိၤအတၢ်ဖံးတၢ်မၤ ကန့ၣ်အသိးန့ၣ်နီၤ အမၤကဲန့ၢ်ဝဲတၢ်မဲာ်ချံမ့ၢ်နီၤ ပှၤသ့ၣ်ညါ အါတက့ၢ်ပှၤသ့ၣ်ညါဝဲဒၣ်နီၤ ပှၤလဲၤနုာ်လီၤခးန့ၣ် ပှၤဟဲတဂၤလီၤနီၤ ကမ့ၢ် PDF ဖိန့ၣ် တဂၤန့ၣ် နုာ်လီၤဖဲန့ၣ်လီၤ ခးသံဝဲလၢပအီၣ်ထံချၢဆဲးန့ၣ်လီၤနီၤ တဆဲးကပူၤမ့ၢ်နီၤ ဒီးတၢ်ကဲထီၣ်သးဝံၤလီၢ်ခံဒီး ဒုၣ်ဒါသုးမီၤစိရိၤတပၤန့ၣ်ဒီး အယဲၢ်သ့ၣ်အသုးဖိသ့ၣ်တဖၣ်န့ၣ် ဟဲဟံးန့ၢ်ဝဲအကၠိၣ်ဘျီဒီး ဆှၢဝဲဆူတၢ်ဆါဟံၣ်န့ၣ်လီၤနီၤ. ဝံၤဘျီဒီးအဝဲဒၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်နုာ်လီၤသမံသမိးတၢ်လၢ တကဝီၤဒ့ပူၤနီၤ လၢကျဲသ့ၣ်တဖၣ်နီၤ အဝဲသမံသမိးတၢ်လီၤ မၢလိာ်ထွဲဝဲဒၣ် သဝီသးပှၢ်ခိၣ်နီၤ ပၢပြးခိၣ်မ့ၢ်နီၤ တဲဝဲပှၤသမံသ့ၣ်မ့ၢ်ဟဲသ့ၣ်တဖၣ်န့ၣ် ပျဲဟဲနုာ်တဂ့ၤနီၤ အိၣ်ဒီးတၢ်ပလီၢ်ပဒီနီၤ ဟံးဝဲတၢ်ဘံၣ်တၢ်ဘၢလီၤတံၢ်တက့ၢ်န့ၣ် အဝဲဒၣ် တဲပျးဝဲ ဟ့ၣ်လီၤဝဲတၢ်ဂ့ၢ်လၢပၢပြးခိၣ်နၢ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. သုးက့တၢလီၢ်ကဝီၤနီၤ တၢ်ဒုးကစီၣ်တထံၣ်ဘၣ် ထံၣ်လၢတၢ်ခးသံဝဲဒုၣ်ဒါသုးမီၤစိရိၤတၢ်မဲာ်ချံတဂၤနီၤ တၢ်ကစီၣ်ပာ်ဖျါဝဲနီၤ. ဒီးယကစးတဲပျးဘၣ်ဒီး လၢသုးက့လွံၢ်နီၤ သုးက့လွံၢ်တၢ်ကစီၣ်န့ၣ် ပသ့ၣ်ညါဒီဒူၣ်ဒီထၢလဲၣ်နီၤ တၢ်မၤတၢ်ကစီၣ်ပာ်ဖျါဒီး ဘၣ်ဃးဒီးဝဲဒၣ်ပှၤကညီတၢ်ကစီၣ်ယကတဲဘၣ်ဘၣ်လီၤနီၤ. တဲဝဲဒၣ် KNLA သုးရိၣ်မဲခိၣ်ကျၢၢ်နီၤ ခံဂၤတဂၤမး မ့ၢ်ဝဲဒၣ် မၤဝဲတၢ်ထံၣ်လိာ်သးဒီးဘျံးဒဝဲၢ်ကမျၢၢ်ခံဘျီတဘျီနီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရိၣ်မဲခိၣ်ကျၢၢ်ခံနီၤ မၤတၢ်ထံၣ်လိာ်သးဒီးနီၤ သုးက့လွံၢ်ဘျံးဒဝဲၢ်ကီၢ်ရ့ၣ် ကမျၢၢ်ခံဘျီတဘျီအဂ့ၢ်န့ၣ် သ့ၣ်ညါဘၣ်လၢ KNLA သုးက့လွံၢ်အပှၤဘၣ်မူဘၣ်ဒါအိၣ်န့ၣ်လီၤနီၤ. 2025 နံၣ်အကတီၢ်ကိးပူၤနီၤ ဒ်သိး ထံဖိကီၢ်ဖိကမျၢၢ်သ့ၣ်တဖၣ် ကကၠီၣ်မဲာ်ကၠီၣ်နါနီၤ ဘၣ်ဃးတၢ်ဒုးတၢ်ယၤကသ့အဂီၢ် ဖဲနီၤ 2025 နံၣ်လါ January ထီၣ်သီအဆၢကတီၢ်န့ၣ်နီၤ KNLA သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိနီၤ စီၤဘီကၠီၣ်ဟဲ မၤဝဲတၢ်ထံၣ်လိာ်သးဒီးလၢၢ်ဒိၣ်စိကီၢ်ဆၣ်ဒီးနီၤ ကစၢၢ်ဒိၣ်ကီၢ်ဆၣ်အပူၤ ထံဖိကီၢ်ဖိကမျၢၢ်ဃုာ်ဒီးနီၤ သုးက့ ကီၢ်ရ့ၣ်ကီၢ်ဆၣ်တဘ့ၣ်စုာ်စုာ် ခိၣ်နၢ်တဖၣ်အအိၣ်န့ၣ်နီၤ KNLA ကစၢၢ်ဒိၣ် ဘီၣ်သိၣ်သုးကျိၤအသုးကျိၤခိၣ် သုးခိၣ်ဘၣ်အူ စံးဝဲဒၣ်န့ၣ်လီၤ. အဝဲစံးဝဲလၢဒီးမ့ၢ်လီၤနီၤ အဝဲဟဲလၢအပူၤကွံာ်တဘျီန့ၣ် ဟဲဝဲလၢ KNDO သုးရ့ၣ် 7, KNLA သုးရ့ၣ် 11 ဒီး သုးရ့ၣ် 203 နီၤ ဟီၣ်ကဝီၤသ့ၣ်တဖၣ်န့ၣ်လီၤနီၤ. အခဲအံၤတဘျီန့ၣ်နီၤ ဟဲဝဲဒၣ်လၢသုးရ့ၣ် 10 ဒီးနီၤ သုးရ့ၣ် 12 ဟီၣ်ကဝီၤသ့ၣ်တဖၣ်န့ၣ်လီၤနီၤ. အဝဲဟဲလီၤန့ၣ် ထံၣ်လိာ်သးဒီး ကီၢ်ရ့ၣ်သုးက့ပှၤဘၣ်မူဘၣ်ဒါဃုာ်ဒီးထံဖိကီၢ်ဖိကမျၢၢ်ခဲလၢာ်န့ၣ်နီၤ ခဲလၢာ်န့ၣ်လီၤနီၤ. 2005 နံၣ်အတီၢ်ပူၤနီၤ ပဝဲ KNU ကညီဒီကလုာ်စၢဖှိၣ်ကရၢအဒုးယၤတၢ်ဟူးတၢ်ဂဲၤ မ့ၢ်အါထီၣ်ဒ်သိးကမျၢၢ်တဖၣ် အသ့ကၠီၣ်မဲာ်ကၠီၣ်နါဘၣ်ဃးဒုး ဘၣ်ဃးနီၤ ဒုးတၢ်အိၣ်ထီၣ်သးအဂီၢ်န့ၣ်နီၤ ပဖုဘီဟဲလီၤဝဲဒၣ်န့ၣ်လီၤနီၤ. လၢန့ၣ်အမဲာ်ညါနီၤ ဖဲသုးခိၣ်ကျၢၢ်စိ ဖုဘီဟဲလီၤဝဲဆူနီၤ ဘျံးဒဝဲၢ်ကီၢ်ရ့ၣ်ခံဘျီတဘျီအံၤန့ၣ် အဆၢကတီၢ်န့ၣ်နီၤ တၢ်ကွဲမုာ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အိၣ်ဘၣ်ဆၣ်နီၤ ပှၤတီခိၣ်ရိၣ်မဲ KTLA ဖဲသုးက့လွံၢ်လၢအမ့ၢ်သုးခိၣ်အဲၣ်ခွံ ဒီးနီၤ အပှၤတဖၣ်တဟဲဘၣ်သနာ်က့နီၤ KTLA ဆၣ်ကပီၤ သုးရ့ၣ်လၢ အဘၣ်တၢ်တီခိၣ်ရိၣ်မဲလၢသုးခိၣ်န့စံ သုးခိၣ်န့စံနီၤ ဒီးအပှၤတဖၣ်ဟဲဟံးစၢၤဝဲတၢ်ဘံၣ်တၢ်ဘၢအအိၣ်အဂ့ၢ် တၢ်ဘၢအိၣ်အဂ့ၢ်နီၤ သုးခိၣ်ဘၣ်အူတဲအါထီၣ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤနီၤ. အဝဲစံးဝဲလၢ KTLA လၢအထံၣ်လိာ်သးဒီးဖုဘီန့ၣ်နီၤ အိၣ်တနီၤန့ၣ်လီၤနီၤ ပှၤလၢဖီၣ်စုမၤသကိးတၢ်ဒီး ပှၤတဖၣ်န့ၣ်ဟဲလီၤနီၤ မ့မ့ၢ်ဝဲဒၣ်သုးခိၣ်အဲၣ်ခွံဒီးပၢ်မှ့သ့ၣ်တဖၣ်န့ၣ်နီၤ တဟဲဘၣ်နီၤ ပဖုဘီလဲၤလီၤန့ၣ် အဝဲသ့ၣ်သ့ၣ်ညါဝဲကစီဒီ ကစီဒီအသိးနီၤ ပခိၣ်နၢ်ဘၣ်မူဘၣ်ဒါကိးဂၤ အဝဲသ့ၣ် ဘၣ်မူဘၣ်ဒါကိးဂၤ အဝဲသ့ၣ်စ့ၢ်ကီးလီၤနီၤ အဝဲသ့ၣ်တဟဲဘျီမၤတဘၣ်ဘၣ်နီၤ KTLA သုးခိၣ်န့စံန့ၣ်နီၤ ဟံးစၢၤဝဲဒၣ်တၢ်ဘံၣ်တၢ်ဘၢလၢ တၢ်ဘံၣ်တၢ်ဘၢဖဲဖုဘီ ဟဲဒီတကတီၢ်န့ၣ်လီၤ. ဒ်န့ၣ်အသိးနီၤ လၢခံဘျီတဘျီ KNLA သုးရ့ၣ်မၢခိၣ်ကျၢၢ်ခံ မၤတၢ်ထံၣ်လိာ်သးဒီး KNLA သုးရ့ၣ် 10, 12 ဟီၣ်ကဝီၤအပူၤန့ၣ် ထံဖိကီၢ်ဖိကမျၢၢ် ဘျီဝဲန့ၣ်နီၤ ဘျံးဒဝဲၢ်ကီၢ်ရ့ၣ်ခိၣ်နီၤ ပဒိၣ်စီၤဖျိးစိဝ့ၣ် သုးက့လွံၢ် သုးက့ခိၣ် သုးခိၣ်ကျၢၢ်ဖိ ဖိလ့နီၤ ဃုာ်ဒီးကီၢ်ဆၣ်ဝဲၤဒၢးစုာ်စုာ် ဝဲၤဒၢးစုာ်စုာ်နီၤ ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ပၣ်ဃုာ်ပၣ်ဂီၢ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လၢ လီၢ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤနီၤ. တၢ်ကစီၣ်န့ၣ် ပသ့ၣ်ညါလၢမ့ၢ်နီၤ တၢ်ကစီၣ် post လီၤ တဲပၠးမိၢ်သရၣ်သမါလီၤနီၤ. ဝဲဒၣ်သုးရ့ၣ်မၢခိၣ်ကျၢၢ်ခံန့ၣ် ဖုဘီန့ၣ် လဲၤလီၤဝဲလၢသုးက့လွံၢ်မ့ၢ်နီၤ. တၢ်ကစီၣ်န့ၣ် ပှၤတဲလၢအကလံၤကျါန့ၣ် တဂၤတမျိုးတဂၤမျိုးမ့ၢ်နီၤ. တၢ်မၤတၢ်ကစီၣ်ခါန့ၣ် မ့ၢ်လၢ KIC ဝဲဒီး တသ့ၣ်ညါဘၣ်နီၤ KIC တၢ်ကစီၣ်န့ၣ် သ့ၣ်ပှၤအါဂၤတဲက့ၤနီၤ. အဝဲကွဲန့ၣ် ကနၣ်မုာ်ခိၣ်ထံလီၤ. မ့မ့ၢ်တၢ်ကစီၣ်ပတဲကလံၤကျါန့ၣ် ဖုဘီန့ၣ် တၢ်လီၤတဲဝဲလၢကမၤလံာ်မၤပျီဒီးဝဲဒၣ် KTLA က့ၤနီၤ. တၢ်မၤတၢ်ကစီၣ်လၢ KIC ဝဲတတဲဝဲလၢမၤလံာ်မၤပျီနီၤ. ကွဲမုာ်ဘၣ်ဘၣ်ဆၣ်သနာ်က့န့ၣ် အဝဲဒၣ်သုးခိၣ်အဲၣ်ခွံဒီးသုးခိၣ်ပၢ်မှ့န့ၣ် တၢ်တဟဲဘၣ်နီၤ. ဟဲဝဲမ့ၢ်အိၣ်လၢသုးခိၣ်န့စံနီၤ. သုးခိၣ်န့စံန့ၣ် ကမ့ၢ်လၢ PDF သုးအီၤယဲနီၤ မံၤလၢန့စံမး. တၢ်လၢန့စံန့ၣ် အဝဲဒၣ် ဖီ န့စံဘၣ်နီၤ. ကိးက့ၤဖီမံၤတဘၣ်လဲၣ်တမ့ၢ်မလဲၣ်. သုးခိၣ်န့ၣ်မံၤလၢန့စံ တၢ်န့ၣ်အဃိန့ၣ် ကမ့ၢ် PDF သုးခိၣ်တဂၤနီၤ. အဝဲန့ၣ် သုးခိၣ်န့စံအီၤန့ၣ် တၢ်လဲၤဟံးက့ၤတၢ်ဘံၣ်တၢ်ဘၢလၢ ဖုဘီလဲၤလီၤဝဲတၢ်တဝီမးနီၤ. ဟံးဝဲလၢဖုဘီ တၢ်ဘံၣ်တၢ်ဘၢတုၤလၢအဝဲဒၣ် တၢ်ရဲၣ်တၢ်ကျဲၤပူၤခဲလၢာ်မးနီၤ. ဒီးအဝဲသ့ၣ်နာ်က့န့ၣ် လဲၤကနၣ်ဝဲဖုဘီတၢ်အိၣ်ဖှိၣ်အိၣ်တံၤ ခဲလၢာ်လီၤနီၤ. ဘၣ်ဃးလၢတဲသုးခိၣ်န့စံ KTLA အသုးသ့ၣ်တဖၣ်န့ၣ် မ့မ့ၢ်လၢတဲဝဲလၢသုးခိၣ်ပၢ်မှ့ဒီးသုးခိၣ်အဲၣ်ခွံအီၤန့ၣ် ပှၤကွဲမုာ်န့ၣ်တလဲၤဘၣ်မးနီၤ. ခီဖျိတလဲၤဘၣ်န့ၣ်ဒီး မ့ၢ်ဝဲတဲတၢ်တ တၢ်နာ်အီၣ်လိာ်သးတအိၣ်ဘၣ်နီၤ. တၢ်ကန့ၣ်တဲတဘၣ်ဘၣ်နီၤ. ပမ့ၢ်ဘၣ်ယိၣ်တၢ်ဃိန့ၣ် ပမ့ၢ်လဲၤဒီး ပှၤကၠိတံၢ်ပှၤလီၤ ပှၤက့ၤမိၢ်ဝဲဒီး လီၤပျံၤက့နီၤ. တၢ်ကန့ၣ်မ့ၢ်နီၤ ဘၣ်တဲကလီၤမးနီၤ. ဘၣ်ဃးလၢသုးက့လွံၢ်တၢ်ကစီၣ်န့ၣ်အိၣ်ပှဲၤလီၤနီၤ. ဘျီယကစဲးတဲဘၣ်ဒီး သုးက့တၢသုးက့လွံၢ်နီၤ, အီၤလၢတလၢၤကီၢ်စဲၣ်နီၤ, ကတဲကၠိတလၢၤကီၢ်စဲၣ် တလၢၤကီၢ်န့ၣ် ဖဲကၠဲးမရီနီၤ, ဒုၣ်ဒါသုးမီၤစိရိၤအသုးကလၢၤ ရဲစခန်း တၢ်လီၢ်ခံတီၤနီၤ, ကိးဝဲလၢကဒါသဝီ ရဲစခန်း ဒီးဝဲဒၣ် တောင်ကလေးသဝီ ရဲစခန်း တၢ်လီၢ်ခံတီၤန့ၣ် တၢ်လဲၤခးဒီး drone မ့ၣ်ပိၢ်ဃီ ဒုၣ်ဒါသုးမီၤစိရိၤပှၤသုးဖိသံဝဲဒၣ်ဃုဂၤနီၤ, ဘၣ်ဒိဒံးဝဲယဲၢ်ဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်ဖဲကၠဲးမရီကီၢ်ဆၣ် ကဒါသဝီဒီး ကဒါသဝီ ဒုၣ်ဒါသုးမီၤစိရိၤအရဲစခန်းဒီး တောင်ကလေး ဒုၣ်ဒါသုးမီၤစိရိၤအရဲစခန်း တၢ်လီၢ်ခံတီၤန့ၣ် တၢ်လဲၤခးအီၤဒီး drone မ့ၣ်ပိၢ်အဃိန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ. ဘၣ်ဒိဒုၣ်ဒါယဲၢ်ဂၤအိၣ်ဝဲအဂ့ၢ်န့ၣ် မ့ၢ်လၢတလၢၤကီၢ်သီဖါတံၣ် AD ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ January အသီ 10 နီၤ ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်ဟ့ၣ်ဝဲတၢ်ဘံၣ်တၢ်ဘၢအိၣ်ဆီလီၤသးဖဲကဒါသဝီဒီး ကဒါသဝီ ရဲစခန်း တၢ်လီၢ်ကိးပူၤန့ၣ် ပဝဲဒၣ်လၢ တလၢၤကီၢ်သီဖါတံၣ်အသုးမုၢ်ဒိၣ်မ့ၢ်လၢ NNSP နီၤ AD နီၤ အသုးကရၢ အသုး drone အသုးကရၢသ့ၣ်တဖၣ် တၢ်လဲၤခးဝဲဒၣ်န့ၣ် သံဝဲဒၣ်ယဲၢ်ဂၤ ဘၣ်ဒိဝဲလွံၢ်ဂၤ ဘၣ်ဒိဝဲဒၣ် သံဝဲဃုဂၤ ဘၣ်ဒိဝဲဒၣ်ယဲၢ်ဂၤနီၤ အိၣ်ဝဲ အိၣ်ဝဲဒၣ် တၢ်လီၢ်ခီကွဲးဒၣ်ယဲၢ်ဂၤန့ၣ်နီၤ တၢ်သံဝဲဒၣ်ဃုဂၤနီၤ ဘၣ်ဒိဝဲဒၣ်ယဲၢ်ဂၤအိၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်လၢလါ January 12 သီနာ်က့န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးလၢ တောင်ကလေး ရဲစခန်း တၢ်လီၢ်နာ်က့ တၢ်လဲၤခးဒီး drone မ့ၢ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်လီၢ်တတီၤန့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ်တဂၤအိၣ်ဝဲဒၣ်န့ၣ် တလၢၤကီၢ်သီဖါတံၣ်ထုးထီၣ်တၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. အီၤယဲၢ်ဂၤနီၤ အ drone န့ၣ် တၢ်လဲၤခးခံတီၤမးနီၤ တၢတတီၤန့ၣ်သံဝဲယဲၢ်ဂၤ ဘၣ်ဒိဝဲလွံၢ်ဂၤနီၤ. တၢတတီၤန့ၣ်မ့ၢ်ဝဲဒၣ်လၢကဒါသဝီ ဒုၣ်ဒါသုးမီၤစိရိၤရဲစခန်းန့ၣ် သံဝဲဒၣ်ယဲၢ်ဂၤ ဘၣ်ဒိဝဲဒၣ်လွံၢ်ဂၤ မ့မ့ၢ်လၢ တောင်ကလေး နီၤ တောင်ကလေး အဝဲဒၣ်အရဲစခန်းန့ၣ် သံဝဲဒၣ်တဂၤဒီးဘၣ်ဒိဝဲတဂၤ ခဲလၢာ်န့ၣ်ဒီး သံဝဲဒၣ်ဃုဂၤ ဘၣ်ဒိဝဲယဲၢ်ဂၤမးနီၤ. ပတဲတၢ်ဒုးကစီၣ်မးနီၤ လၢတလၢၤကီၢ်စဲၣ် ကန့ၣ်အသိးန့ၣ် တလၢၤသ့ၣ်တဖၣ်န့ၣ် post လီၤဝဲတၢ်ခဲကနၤနီၤ ကပာ်ဖှိၣ်ထီၣ်မၤသကိးထီၣ်အသးသုးန့ၣ် ကပာ်ဖှိၣ်ဝဲတဒူၣ်ဃီလီၤ ကဒုးဝဲဒုၣ်ဒါသုးမီၤစိရိၤနီၤ တနၢ်ဟူဒုး သ့စခန်းတဖျိတဖျိနီတဖျၢၣ်ဒံးဘၣ်နီၤ စခန်းဖိတဖျၢၣ်တဖျိ အိၣ်လၢကလဲၤခးကၠိဝဲဒီး drone လဲၤခးပျီကၠါမးနီၤ ကလဲၤခးဝဲ တၢ်ဒုး separate နီၤ နာ်က့တလၢၤကီၢ်သီ တလၢၤအသုးသ့ၣ်တဖၣ်န့ၣ် အကစၢ်တဲက့ၤ အဝဲသ့ၣ်န့ၣ် အသုးန့ၣ် လၢအခွဲးထွဲသးလၢကဒုးကထီဒါဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အတဲဝဲမး ဘၣ်ဃးလၢသုးတၢ်ဟူးတၢ်ဂဲၤ တၢ်ဒုးတၢ်ယၤမး အတွေ့အကြုံန့ၣ် တအိၣ်ဘၣ်မးနီၤ ပှၤလၢအအိၣ်သ့ၣ်တဖၣ်န့ၣ် အဝဲမၤသကိးတၢ်ဒီးမီၤစိရိၤယါန့ၣ်အဃိန့ၣ် အဝဲအၢၣ်လီၤသးက့ၤ ကဘၣ်ဒုးတၢ်ကဘၣ်ဖျဲးတၢ်န့ၣ် ပှၤတီခိၣ်ရိၣ်မဲဒိၣ်ခိၣ်နူာ်တၢ်ထီတအိၣ်အဃိန့ၣ် မၤတၢ်တသ့ယဲၢ်မးနီၤ အဝဲတဲန့ၣ်မးနီၤ နာ်က့ဘၣ်မၤသကိးဒီးပဝဲဒၣ် KNLA သုးက့ဃုအပှၤလီၤနီၤ. တဘျီယတဲတၢ်ဒုးကစီၣ်တဘိလၢအဝဲဒၣ် ကရ့ၣ်နံၤကီၢ်စဲၣ်နီၤ တဝဲဘီလခဲအဝ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် တၢ်နုာ်ခးအီၤဒီးတၢ်ထုးဝဲဒၣ်မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်အဂၤ 10 နီၤ တၢ်သ့န့ၢ်ဝဲတၢ်စုကဝဲၤကျိန့ၣ် လွံၢ်ခိၣ်နီၤ. ကရ့ၣ်နံၤကီၢ်နီၤ ဘီလခဲဝ့ၢ် ဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်လၢဟဲထီၣ်န့ၣ် တၢ်ထုးအီၤဒီးမ့ၣ်ပိၢ်နီၤ တၢ်နုာ်လီၤခးက့ၤဃီန့ၣ် ဒုၣ်ဒါသုးမီၤစိရိၤသံဝဲဒၣ်အဂၤ 10 နီၤ တၢ်သ့န့ၢ်ဝဲကျိတၢ်စုကဝဲၤန့ၣ် ကျိန့ၣ်လွံၢ်ခိၣ်နီၤ ဒီးကျိချံပှၤသၣ် အိၣ်ဝဲဒၣ်ဂ့ၤန့ၣ် မ့ၢ်ဝဲဒၣ်လၢ KA နီၤ Karenni Army နီၤ တၢ်လၢ KA န့ၣ် Karenni Army သုးရိၣ်မဲခိၣ်ကျၢၢ်သုးခိၣ်ဒိၣ်ဖိနၢ် စံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲလါ January 12 သီ ဂီၤခီ 7 နၣ်ရံၣ်အဆၢကတီၢ်ဖဲဘီလခဲဝ့ၢ် ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်န့ၣ် ဟဲတုၤဝဲဖဲဒၣ် မိုင်းထန်ဒီး ဝၣ်ပလးနီၤ အဘၢၣ်စၢၤနီၤ ဝဲဒၣ်ကရ့ၣ်နံၤတၢ်ပၢဆှၢကရူၢ်သ့ၣ်တဖၣ်အိၣ်ခိးထုးဝဲဒၣ်မ့ၣ်ပိၢ်ဖဲန့ၣ်နီၤ ခးဝဲဒၣ်ကျိဖိသ့ၣ်တဖၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်အဂၤ 10 နီၤ ဆှၢကတၢၢ်အိၣ်ဝဲဒၣ်ဒီးနီၤ သ့န့ၢ်ဝဲဒၣ်စုကဝဲၤကျိအိၣ်ဝဲလွံၢ်ခိၣ်ဒီးကျိချံပှၤသၣ်သ့ၣ်တဖၣ်န့ၣ် သ့ၣ်ညါဘၣ်လီၤနီၤ. တၢ်နုာ်ထုးအီၤဒီးမ့ၣ်ပိၢ်န့ၣ်နီၤ တၢ်ဒုးဒုးကဲထီၣ်ဝဲဒၣ်တစဲးဖိတမှဲးဖိနီၤ တမ့ၢ်တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ဘၣ်နီၤ တစဲးဖိမှဲးဖိန့ၣ် တၢ်သံဂၤ 10 ညါနီၤ မ့ၢ်ဒိၣ်ဒိၣ်မုၢ်မုၢ်န့ၣ်သံ အသုးကျိၤသံလၢာ်နီၤ အိၣ်ဝဲလၢဘီလခဲထီၣ်ဝဲနီၤ တၢ်ဟဲဆှၢဝဲတၢ်အီၣ်ဧါ မ့တမ့ၢ်န့ၣ် ဟဲကဆှၢကလဲၤတၢ်တပူၤပူၤနီၤ ကန့ၣ်ပှၤသ့ၣ်ညါဃီ ပအိၣ်ခိးခိၣ်ဒီးပှၤနုာ်လီၤခးန့ၣ် ထုးဒီးမ့ၣ်ပိၢ်ယါန့ၣ်အဃိန့ၣ် အဝဲသ့ၣ်တဖၣ်န့ၣ်ဒီး တဆဲးလဲၤဆူတၢ်မဲာ်ညါဒီး ဂုၤဝဲလီၢ်ခံဒီးက့ၤနံၣ်ဝဲလၢအစခန်းကိးပူၤန့ၣ်လီၤနီၤ. မ့ၢ်ဝဲဒၣ်လၢ ပဝဲဒၣ်ကရ့ၣ်နံၤကီၢ်စဲၣ် သုးရိၣ်မဲခိၣ်ကျၢၢ်အသုးခိၣ်ဒိၣ် ဗိုလ်မှူးကြီးနီၤ ဖိနၢ် စံးဝဲဒၣ်ဒီးတဲပျးဝဲဘၣ်န့ၣ်လီၤနီၤ. တၢ်ထုးဝဲဒုၣ်ဒါသုးမီၤစိရိၤဝံၤအလီၢ်ခံ ဒုၣ်ဒါသုးမီၤစိရိၤခီန့ၣ်နီၤ သူဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ခးတပျုၢ်တပျီၤဝဲဒၣ်အဃိဒီး ပဝဲဒၣ်ကရ့ၣ်နံၤတၢ်ပၢဆှၢကရူၢ်တပၤနာ်က့န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ကရ့ၣ်နံၤကီၢ်စဲၣ်န့ၣ် သ့န့ၢ်ဝဲစခန်း တဘျီတဖျၢၣ်တဘျီတဖျၢၣ်ဒီးတဖျၢၣ်လံနီၤ. ဒီးဘၣ်ဆၣ်နာ်က့န့ၣ် ကရ့ၣ်နံၤကီၢ်စဲၣ်န့ၣ် ဒ်သိးကသ့န့ၢ်ကီၢ်န့ၣ် တၢ်လီၢ်တၢ်ကျဲန့ၣ် ဘူးကလဲာ်လံယဲနီၤ. အိၣ်ဒၣ်ဝဲဒၣ်အဓိကန့ၣ် လၢလွဲၢ်ကီၢ်ဝ့ၢ်တဖျၢၣ်မးနီၤ. တၢ်ကရံၣ်နံၤကီၢ်စဲၣ်ဃီန့ၣ်ဒီး အတလဲၣ်ထဲဘၣ်နီၤ ကီၢ်စဲၣ်ဒီတဘ့ၣ်န့ၣ် ဖဲမဟါကိၣ်န့ၣ် သ့ဒၣ်ဝဲဒၣ် စခါ အဝဲဒၣ်ကီၢ်ဆၢ စခါဖျၢၣ်လီၤနီၤ. အသ့မးနီၤ ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢပှၤသ့န့ၣ် ကစၢ်ဃ့ထီၣ်ဒၣ်ဝဲလီၤနီၤ. ဒီးပှၤထီၣ်ရှဲလဲၣ်မၤပျီက့ၤဒီး ပှၤသ့န့ၣ် တၢ်စုကဝဲၤကျိချံပာ်သၣ်ညါလီၤနီၤ. ဒီးမ့ၢ်တၢ်ကစီၣ်န့ၣ် တဲပၠးဘၣ်က့ၤနီၤ တၢ်ကစီၣ်ဒုး တၢ်ဒုးကစီၣ်န့ၣ် ဆူၣ်ဝဲဒၣ်လၢ သ့ၣ်ညါနီၤ လၢ ရခၢၣ်ကီၢ်စဲၣ်နီၤ. ရခၢၣ်ကီၢ်စဲၣ်န့ၣ် ဒုးဝဲဒၣ်ဖဲကွၢ်ဝံၤဘျီန့ၣ် လီၤဝဲလၢ လၢအ့ယၣ်ဝတံၣ်ကီၢ်ဒိၣ်တပၤနီၤ. နံၣ်ဝဲလၢ အ့ယၣ်ဝတံၣ်ကီၢ်ခီဒိၣ်န့ၣ် သ့ဒီးဝဲဒၣ် စခါန့ၣ် နံၣ်ဝဲတဖျၢၣ် ကိးဝဲလၢ မကၠံစ့ၣ်နီၤ. မကၠံစ့ၣ်န့ၣ် သ့ဝဲန့ၣ်လံနီၤ. ဒီးစဲးဒုးလီၤဝဲတဖျၢၣ်နီၤ. မ့မ့ၢ်လၢမုၢ်ထီၣ်တပၤန့ၣ် နုာ်လီၤဝဲလၢမကွ့နီၤ. နုာ်လီၤလၢမကွ့ဒီး မကွ့ဒီးဝဲဒၣ် ရခၢၣ်ကီၢ် ရခိုင်ရိုးမနီၤ, ဖဲရိုးမ ပကိးရိုးမ ရခိုင်ရိုးမအကစၢၢ်န့ၣ် ကျဲနုာ်လီၤဖဲန့ၣ် နုာ်လီၤဒုးဝဲလံနီၤ. စးထီၣ်ဖဲမဟါဒ်နီၤ ခးဝဲဒၣ်ဒုၣ်ဒါသုးမီၤစိရိၤအစခါတဖျၢၣ်န့ၣ် စခါတဖျၢၣ်မ့ၢ်ဖျိးန့ၣ် ကနုာ်လီၤတုၤလၢ ဒုၣ်ဒါသုးမီၤစိရိၤအကျိစက်ရုံမနီၤ ကပစနီၤ, ကပစန့ၣ် အဝဲဒၣ် ကျိစက်ရုံမနီၤ ပှၤတ့ကျိတ့ကျိချံကျိပှၤသၣ်သ့ၣ်တဖၣ်န့ၣ် တၢ်ကျိစက်ရုံန့ၣ် အဒိၣ်ကတၢၢ်အိၣ်ဖဲမကွ့န့ၣ်လီၤနီၤ. မကွ့ အဝဲလၢအ့ယၣ်ဝတံၣ်ပၤန့ၣ် အ့ယၣ်ဝတံၣ်တၢ်န့ၣ်တအိၣ်ဘၣ်နီၤ အိၣ်မကွ့နီၤ. တၢ်လၢ ကပစစက်ရုံန့ၣ် တအိၣ်ဖဲန့ၣ် ကန့ၣ်အဃိန့ၣ် ခါန့ၣ် ပှၤထီၣ်သ့န့ၢ်ဝံၤတယံာ်ဘၣ်န့ၣ် ပှၤကနုာ်လီၤဒီးသ့ဖဲန့ၣ်နီၤ. မကွ့မ့ၢ်ဝံၤလီၤဒီး မကွ့လီၤဒီး ဘူးဒီးလၢနေပြည်တော်ခဲလၢာ်ဘၣ်နီၤ. ကန့ၣ်အသိးန့ၣ် ခဲအံၤဒုၣ်ဒါသုးမီၤစိရိၤန့ၣ် ဒီးလၢ မါတလ့တပၤနာ်က့န့ၣ် PDF ဖိသ့ၣ်တဖၣ်နာ်က့န့ၣ် ကထီၣ်သ့ဝဲဒၣ်မါတလ့လီၤတံၢ်လီၤနီၤ. ဒီးဒုၣ်ဒါသုးမီၤစိရိၤနာ်က့န့ၣ် ခဲအံၤန့ၣ် သူဝဲလၢကလံၤတၢ်ဒုးန့ၣ် ဒိၣ်ဒိၣ်မုၢ်မုၢ်ယဲလီၤနီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ် လၢအပူၤတ့ၢ်န့ၣ် ဟံးဝဲကဘီယူၤလၢရၢၡါနီၤ. တဘျီန့ၣ် တၢ်အိၣ်တီၢ်ဒံးခံဘ့ၣ်န့ၣ် ခဲအံၤန့ၣ် ရၢၡါန့ၣ် အဆှၢန့ၢ်တုၤလၢဝဲဒၣ်နေပြည်တော်လံနီၤ. ကဘီယူၤလၢနီၢ်စိပီၤနီၤ. လၢအဟဲခးတၢ်ခဲလၢာ်န့ၣ် ကဘီယူၤလၢနီၢ်စိပီၤ အဟံၣ်ကျါန့ၣ်ဘၣ်ဒီးနီၤ. တၢ်ဟဲခးတၢ်ကိးမုၢ်နံၤလီၤ တၢ်လီၢ်ကိးတီၤသကုၤဆးဒးလီၤနီၤ. လၢဝဲဒၣ် ကခ့ၣ်ကီၢ်စဲၣ်ပှၤခးက့နီၤ. မ့မ့ၢ်လၢ ယိၤဒိၣ်ကလံၤစိးန့ၣ် တလဲၤခးလၢၤဘၣ်နီၤ အိၣ်ပတုာ်. ဘၣ်ဆၣ်သနာ်က့ခဲအံၤန့ၣ် TNLA နီၤ တၢအီပျီသုးမုၢ်ဒိၣ်သ့ၣ်တဖၣ်န့ၣ် စးထီၣ်တၢ်ဒုးန့ၣ်နီၤ ဖဲတနံၤညါလီၤ တၢ်ကစီၣ်ပာ်ဖျါထံမးနီၤ. ပှၤဒုၣ်ဒါသုးမီၤစိရိၤအသုးကျိၤ အသုးကျိၤဟဲထီၣ်က ဟဲဆှၢတၢ်အီၣ်ကနီၤ. ဖဲန့ၣ် TNLA နုာ်လီၤခးန့ၣ် တၢ်သံဂၤ 70 နီၤ. အန့ၣ်တၢ်ကစီၣ်ဖးဒိၣ်လီၤတကျါနီၤ. ဒီး ဟဲနုာ်တီၤခါနီၤ, တီၤခါ, တီၤခါမ့ၢ်ဟဲနုာ်လၢဘျီ နီၢ်ဆိ နီၢ်ဆိဘျီဒီး ပြင်ဦးလွင်မးနီၤ, လၢနပၤ TNLA ကဟဲလီၤ, ဒီး မါတလ့ PDF ဃီန့ၣ် ကထီၣ်သ့ဝဲဒၣ်မါတလ့, တဘျီန့ၣ်လၢ မ့ၢ်ထီၣ်သ့မါတလ့န့ၣ် ကပာ်ဃုာ်န့ၣ် KIA နီၤ, ကချ့ၣ်သုးမုၢ်ဒိၣ်ကထီၣ်ပာ်ဖှိၣ်မၤသကိးဝဲ, မ့ၢ်လၢစကဲကီၢ်ဒိၣ်ဘၣ်ဒီး ကမ့ၢ်ဝဲလၢ PDF ဖိသ့ၣ်တဖၣ်နီၤ, PDF ဖိသ့ၣ်တဖၣ်ဒီး မါတလ့ PDF သ့ၣ်တဖၣ် ပာ်ဖှိၣ်မၤသကိးဝဲ, အမၤအါထီၣ်ဝဲဒၣ်အသုးမုၢ်ဒိၣ်န့ၣ် ကံၣ်လီၤတၢ်မၤလိမၤန့ၣ် ပှၤ 1500 က့နီၤ, ဒီဒိၣ်ထၢက့လီၤ. ကသးဝဲသ့ၣ်အကျိန့ၣ် တၢ်စုကဝဲၤဂ့ၤလံမးနီၤ ခဲန့ၣ်, တၢ်ဒုးမုၢ်ကဲထီၣ်ဖဲလဲၣ်တပှဲၤန့ၣ် ဒုၣ်ဒါသုးမီၤစိရိၤန့ၣ် သုးကျိၤဒီတကျိၤန့ၣ် ပျးလီၤနီၤ. အတၢ်စုကဝဲၤန့ၣ် ဟံးဝဲလၢမီၤစိရိၤလၢအဝဲဒၣ်ပှၤထီၣ်သ့ဝဲလၢယိၤဒိၣ်ကလံၤစိးန့ၣ်ညါနီၤ, ကျိကျါန့ၣ် ပအါလီၤပျးမးနီၤ, ကျိ 4500, 1500 ကျိကျါန့ၣ်, ကန့ၣ်အဃိန့ၣ် ခဲန့ၣ် အဝဲသ့ၣ်အကျိဖီၣ်တၢ်စုကဝဲၤန့ၣ် တလီၤဆီထီၣ်ဝဲဒၣ် ပယီၤအသုးမုၢ်ဒိၣ်ဘၣ်နီၤ, အဝဲဒၣ် N1, N2, N3, N4 လဲၤလဲၤနီၤ. ဒီးလၢအကျါန့ၣ် ယီဝဲဒၣ်ဒီး sniper မးနီၤ, sniper ယတၢ်ကစၢ်ကျိတၢ်ကစၢ်ပှ့ၤန့ၢ်ဝဲပာ်ဃုာ်မးနီၤ, AK သ့ၣ်တဖၣ်နီၤ. အဝဲန့ၣ်တယံာ်လၢၤဘၣ် ဒုၣ်ဒါသုးမီၤစိရိၤ 2025 န့ၣ်ဒီး အကပျိးန့ၣ်လီၤတံၢ်ကျါလီၤနီၤ. ဒီးတၢ်ကစီၣ်န့ၣ် ခဲလၢာ်အိၣ်ပှဲၤလၢ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.